နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်တနၤအံၤ, ယဟံးန့ၢ်တၢ်ကစီၣ်လၢ Irrawaddy အတၢ်ကစီၣ်တခါ ကွဲးလီၤဝဲဒၣ်ခိၣ်တီတဲဝဲဒၣ် ကဒုးအိၣ်ထီၣ်ချုးစိၤတၢ်ဒီသဒၢသနူ လၢအချုးစိၤ ဒ်သိးသုတဘၣ်ဒိးသန့ၤသး လၢထံချၢကီၢ်ချၢလၢၤတဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ယဆိကမိၣ်သးပှၤလၢအကူၣ်ထီၣ်ဖးလီၤတၢ်တခါအံၤဒုးကမ့ၢ်မ့ၢ်အီၤလီၤလီၤ. ကဒုးအိၣ်ထီၣ်ဝဲဒၣ်တၢ်တခါတဲဝဲဒၣ်လၢ ကဒုးအိၣ်ထီၣ်ချုးစိၤတၢ်ဒီသဒၢသနူ အတၢ်တခါန့ၣ်မ့ၢ်အဲၣ်ဒိးစံးဝဲဒၣ်ကဲကဲလဲၣ်ဒုးယတဲတဘၣ်ဘၣ်. တၢ်ကစီၣ်တခါန့ၣ်ဒီး Irrawaddy ကွဲးလီၤဝဲဒၣ်ဖဲ February 12 သီ 2026 ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ်လၢတၢ်ဒီသဒၢထံကီၢ်ဒီးတၢ်ဘံၣ်တၢ်ဘၢအဂီၢ် ဒ်သိးဒီးပသုတဘၣ်သန့ၤပသးလၢထံချၢကီၢ်ချၢ အတၢ်တိစၢၤမၤစၢၤတဂ့ၤအဂီၢ်န့ၣ် ပလိၣ်ဘၣ်ခီၣ်တဃာ်လၢအမ့ၢ်ထံလီၢ်ကီၢ်ပူၤ ဂံၢ်ဘါကရူၢ်တဖၣ် ဒီးဒီကလုာ်တၢ်ပာ်ဃုာ်မၤသကိး ဒီးပကဂုာ်ကျဲးစၢးဒုးအိၣ်ထီၣ် ချုးစိၤကမျၢၢ်တၢ်ဒီသဒၢသနူအဂ့ၢ်န့ၣ် သုးခိၣ်ကျၢၢ်ဖးဒိၣ် မင်းအောင်လှိုင် စံးကတိၤဝဲဖဲတနံၤအံၤ ကီၢ်စၢဖှိၣ်အမုၢ်နံၤပှဲၤထီၣ် 79 ဝီတဝီအလံာ်ဟ့ၣ်ယုၢ်အပူၤန့ၣ်လီၤ. တနံၤညါအံၤ ကီၢ်ပယီၤ အမုၢ်နံၤလီၤဆီက့နၤဧၢ, ကိးဝဲဒၣ်ကီၢ်စၢဖှိၣ်အမုၢ်နံၤ ပှဲၤထီၣ်ဝဲဒၣ် 79 ဝီတဝီ အဃိသတးဒီးန့ၣ်ဒီး အဝဲကတိၤလီၤဝဲဒၣ်တၢ် ဘၣ်သးကီၣ်ကးဒုးအိၣ်ထီၣ်ဝဲဒၣ် တၢ်ဖံးတၢ်မၤတၢ်ကရၢကရိသနူတခါ တဲဝဲဒၣ် ဒ်သိးဒီးတလိၣ် ပကတဲဒ်လဲၣ်ဃီလဲၣ် တလိၣ်ဆၢသၢတၢ်တိစၢၤမၤစၢၤ လၢထံဂုၤကီၢ်ဂၤလၢၤဘၣ် အသုဝဲသ့ၣ်တဖၣ် ကဆၢထၢၣ်ကမၤဝဲဒၣ်လၢအကစၢ်ခီၣ်န့ၣ်လီၤ. တဲဝဲဒၣ်လၢန့ၣ်အမဲာ်ညါ ပဝဲလၢအမ့ၢ်သုးမုၢ်ဒိၣ်တကပၤန့ၣ် ပကဖီၣ်လိာ်ပစု မၤသကိးတၢ်ဒီးကမျၢၢ် လၢအလီကီတၢ်မုာ်တၢ်ခုၣ်တဖၣ် ဒီးပကဒီသဒၢတြီဆၢက့ၤ ပှၤလၢအဖီၣ်တၢ်စုကဝဲၤ ဒီးမၤတပျုာ်တပျီၤတၢ် မၤဆူၣ်မၤကဝီၤတၢ် ဂုာ်ဆူၣ်ဟီၣ်ခိၣ်ကပံာ်လီၢ်ကျဲ ဒီးဒုးအိၣ်ထီၣ်တၢ်ဒုးတၢ်ယၤတဖၣ်န့ၣ်လီၤ. ကလုာ်ဒူၣ်ထံဖိကီၢ်ဖိကမျၢၢ်ခဲလၢာ် အတၢ်မိၣ်န့ၢ်သးလီ လၢအမ့ၢ်တၢ်မုာ်တၢ်ခုၣ် သဲစးတၢ်ဒိၣ်စိ ဒီးတၢ်ဂုၤထီၣ်ပသီထီၣ်အံၤ ပှၤလၢအမၤဟးဂီၤအီၤန့ၣ် မ့ၢ်ဒၣ်လီၢ်ကဝီၤပှၤမၤပျီၢ်မၤဂီၤ မၤတပျုာ်တပျီၤတၢ်တဖၣ်န့ၣ်န့ၣ်လီၤန့ၣ် အဝဲပာ်ထီၣ်တၢ်ကမၣ်လၢပှၤအလိၤန့ၣ်လီၤ. အဝဲ တၢ်လၢမ့ၢ်အီၤလၢဒုး အတၢ်ပာ်သးဒုးအိၣ်ယါန့ၣ်လီၤ. အဃိသတးဒီး နမ့ၢ်ကိးလီၤသးလၢနကဲ ထံကီၢ်ခိၣ်နၢ် နတၢ်ပာ်သးမ့ၢ်အိၣ်ကါန့ၣ်လီၤဒုး ဆိကမိၣ်သးတၢ်မုာ်တၢ်ခုၣ်လၢထံလီၢ်ကီၢ်ပူၤကဲထီၣ်တသ့ဘၣ်. ပှၤလၢ ကိးဝဲဒၣ်လၢပှၤမၤတပျုာ်တပျီၤတၢ် ပှၤမၤဂီၤတၢ် ပှၤဂုာ်ဆူၣ်ဟီၣ်ခိၣ်ကပံာ်န့ၣ်ဒုး ဆိကမိၣ်သးကမ့ၢ်ဒၣ်ကလုာ်ဒူၣ်ပှၤစိာ်တၢ်စုကဝဲၤ ပှၤလၢအထီဒါအီၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် အဝဲကဒုးအိၣ်ထီၣ်ဝဲဒၣ်ပှၤတဖုအံၤန့ၣ် ဒ်သိးဒီး ကထီဒါဝဲဒၣ် ပှၤလၢအစံးဝဲဒၣ် ပှၤမၤတပျုာ်တပျီၤ ပှၤဂုာ်န့ၢ်ဆူၣ်ဟီၣ်ခိၣ်ကပံာ် ဒ်အမ့ၢ်ကလုာ်ဒူၣ်သ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်သုးခိၣ်ကျၢၢ်တကပၤ အဝဲမ့ၢ်ပာ်ထီၣ်တၢ်ကမၣ်လၢပှၤအလိၤဒ်န့ၣ်သနာ်က့ စးထီၣ်လၢအဝဲဟံးဆူၣ်တၢ်စိတၢ်ကမီၤဖဲ 2021 နံၣ် လါ February 1 သီအနံၤန့ၣ် ထံရူၢ်ကီၢ်သဲး မုၢ်ကျိၤဝဲၤကွာ်ပှၤဂ့ၢ်ဝီသဲစးတၢ်ဒိၣ်စိတကပၤန့ၣ် ပဒိၣ်ဘၣ် ပထံၣ်ဘၣ်ဖျိဖျိဖျါဖျါ လၢတၢ်ခဲလၢာ်လီၤသထြုးကွံာ်ဝဲအသိး လၢတၢ်ယဲၢ်နံၣ်အတီၢ်ပူၤအံၤန့ၣ် လၢအဝဲဖီၣ်ထၢနုာ်ဝဲပှၤမၤထံရူၢ်ကီၢ်သဲးဆူဃိာ်ပူၤ အဂၤ 3000 ဘျဲၣ် ဒီးပှၤ 7000 ဘျဲၣ် ဘၣ်တၢ်မၤသံမၤဝီအီၤ လၢပယီၤသုးတဖၣ်န့ၣ်လီၤ. တၢ်တခါအံၤန့ၣ် ပဂ့ၢ်လိာ်တသ့ဘၣ်. အဃိသတးဒီးအဝဲဟးပဲထီၣ် ပှၤဂၤတၢ်ကမူၤတၢ်ကမၣ်လၢအံၤလၢနုာ်ဘၣ်ဆၣ်နာ်က့ဒီး အတၢ်ဖံးတၢ်မၤလၢအအၢအသီသ့ၣ်တဖၣ် ဖီၣ်ပျူးနုာ်န့ၢ်ဆူၣ်ဝဲဒၣ်ပှၤလၢဃိာ်ပူၤ 3000 ဘျဲၣ် ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်, ပှၤ 7000 ဘျဲၣ်လၢဘၣ်တၢ်မၤသံကွံာ်ဝဲဒၣ်ဆူမဲာ်ကဲၤမဲာ် ဖဲအဝဲဟံးဆူၣ်တၢ်စိတၢ်ကမီၤ 5 နံၣ်ဖဲအပူၤကွံာ်တခါ အခါန့ၣ် အဝဲတယၢၤထီၣ်ဝဲဒၣ်ဘၣ်. ဟးဆှဲးဝဲ တတဲဘူးတဲတံၢ်နီၣ်ဆိဝဲဒၣ်ဘၣ်. ဝံၤဘျီန့ၣ် သုးခိၣ်ကျၢၢ်အံၤ ဟံးန့ၢ်ဝဲ ခီၣ်တဃာ် လၢတၢ်သူၣ်ထီၣ်ကီၢ်စၢဖှိၣ်သနူ federal ဒီးတၢ်လိၣ်ဘၣ်အခိၣ်သ့ၣ်န့ၣ် မ့ၢ်ဒ်သိး ဒီးထံကီၢ်ဒီတဘ့ၣ်တၢ်မုာ်တၢ်ခုၣ်ကအိၣ်လီၤစိၤလီၤထီအဃိ, မ့ၢ်တၢ်လၢပကဘၣ်မၤအီၤ တမၤတသ့ဘၣ်, ဒီးလၢတၢ်ကသူၣ်ထီၣ်တၢ်မုာ်တၢ်ခုၣ်လၢအတူၢ်ယံာ်ခိးကျၢၤအဂီၢ်န့ၣ် ကလုာ်ဒူၣ်ဖီၣ်စုကဝဲၤတဖၣ်သနာ်က့ ကဘၣ်ပၣ်ဃုာ်မၤသကိးတၢ် လၢထံကီၢ်ဒီတဘ့ၣ်တၢ်ပတုာ်တၢ်ခး အတၢ်သးလီၤပလိာ်အလံာ်ဃံးဃာ် NCA အဂ့ၢ် နာ်က့ အဝဲကတိၤဝဲန့ၣ်လီၤ. အခီပညီန့ၣ် အတၢ်ဂ့ၢ်တၢ်ကျိၤန့ၣ် ခဲလၢာ်ခဲဆ့န့ၣ်ဒီး အဝဲဟဲက့ၤဝီၤကဒါက့ၤဝဲဒၣ်လၢ NCA လီၤ. ဆှၢမုၢ်လၢ်ဝဲဒၣ်လၢကလုာ်ဒူၣ်လၢအမၤတ့ၢ်လံ NCA ဒီးပျၢ်စုပျၢ်ခီၣ်သ့ၣ်တဖၣ်န့ၣ် ဒီးတမၤဘၣ်ဒံး NCA ဘၣ်သ့ၣ်တဖၣ်န့ၣ် ကဟဲက့ၤမၤဝဲဒၣ် NCA ကဟဲက့ၤအိၣ်က့ၤဝဲဒၣ်လၢ အဝဲအတၢ်ကဟုကယာ်ဖီလာ်လၢအတၢ် control ဖီလာ် အတၢ်ပၢဖီလာ် အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ် မင်းအောင်လှိုင် အတၢ်ကတိၤလီၤဝဲဒၣ်ဖဲ 79 နံၣ်ကီၢ်စၢဖှိၣ်အမုၢ်နံၤန့ၣ်လီၤ. အဃိသတးဒီးန့ၣ်ဒီး ယထံၣ်ဘၣ် ပထံၣ်ဘၣ်မး လၢ NCA အတၢ်ဟူးတၢ်ဂဲၤန့ၣ်ဒုး လီၤဆီဒၣ်တၢ်လၢကီၢ်သူလ့ၤတကပၤ ယဆိကမိၣ်သးမၤဘၣ်ဝဲဒၣ်အနံၣ်အလါထဲန့ၣ် အီၣ်ဝဲဒၣ်ဘၣ်လီၤ. အဃိသတးဒီးန့ၣ်ဒီး စးထီၣ်လၢအဝဲ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဝံၤန့ၣ်ဒီး KNU ဟးထီၣ်ကွံာ်သွါလီၤ တမၤတအိၣ်လၢၤဘၣ် တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါဒ်န့ၣ်အသိး လၢတၢ်ကမၤဖျါထီၣ်ဝဲ democracy ဒီးတၢ်မုာ်တၢ်ခုၣ်အဂီၢ်န့ၣ် ဒ်သိးထံဂုၤကီၢ်ဂၤ တၢ်ဂီၤစုဂီၤခီၣ် ဒီးထံလီၢ်ကီၢ်ပူၤ တၢ်သဘံၣ်သဘုၣ်တဖၣ် ကဆှဲကလဲာ်အဂီၢ်န့ၣ် ကလုာ်ဒူၣ်ဖိတဖၣ် အသူၣ်အသး မ့ၢ်သူၣ်ထီၣ်ဝဲကီၢ်စၢဖှိၣ်အသး ဒီးပှၤ ဝံသးစူၤ ကလုာ်ဒူၣ်ဖိတဖၣ် အသူၣ်အသးပူၤ မ့ၢ်သူၣ်ထီၣ်ဝဲကီၢ်စၢဖှိၣ်အသးဒီး ဘှါရှဲကတိၤသကိးအီၤလၢထံရူၢ်ကီၢ်သဲး ဒီးဃုတၢ်အဆၢန့ၣ် တၢ်ကဲထီၣ်လိၣ်ထီၣ်အိၣ်ဝဲသ့အဂ့ၢ် အဝဲစံးဝဲန့ၣ်လီၤ. အဝဲတဲဝဲဒၣ်ကကးအံၤ အခီပညီဒ်သိးဒီးသုတၢ်မံမီၢ်, ဒ်သိးဒီးသုတၢ်မုၢ်လၢ်တိာ်ပာ် လၢသုကဒုးအိၣ်ထီၣ်ကီၢ်စၢဖှိၣ် federal democracy အဂီၢ်န့ၣ် ကျဲအိၣ်တဘူးလီၤ. သုကဘၣ်မၤဆိ NCA အဲၣ်ဒိးစံးဝဲဒၣ်ကန့ၣ်မး. သုကဘၣ်မၤ NCA ဝံၤမးန့ၣ်ဒီး ဘၣ်တဘၣ်ပကတိၤသကိးတၢ်ခါဆူညါန့ၣ် အကဲထီၣ်သးသ့ တဲဝဲဒၣ်ကကန့ၣ်န့ၣ် အဝဲတခွဲးလီၤဝဲဒၣ် တခွဲးဆၣ်ဖးဒိၣ်ဖဲန့ၣ်တလိၣ်ထံဃီန့ၣ် မ့ၢ်ဒုးအီၣ်ဝဲဒၣ်ဆၣ်လၢမတၤဒ်လဲၣ်သ့ၣ်ညါဘၣ်. ဒီးဒုးအီၣ်ဆၣ်မ့ၢ်ဂ့ၤယါအီၣ်တၢ်ကၢၢ်ကဒါကိၣ်ဒုး ပှၤကမျၢၢ်ဆိၣ်ကဒါထံၣ်န့ၣ် နၢနၢဖုးလၢ ဝံၤလီၤန့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်ကတီၢ်ခဲအံၤ စးထီၣ်လၢကီၢ်ပယီၤကလံၤစိး အကတၢၢ်လၢကဆ့းကီၢ်စဲၣ် ဒီးတုၤလၢကလံၤထံးတကပၤ အဝံသးစူၤကလံၤထံး အကတၢၢ်လၢအမ့ၢ်တနီသရံးကီၢ်ဒိၣ်တၢ်လီၢ်သကုၤဆးဒးန့ၣ် တၢ်ဒုးတၢ်ယၤတဖၣ်ကဲထီၣ်အသးအဖီခိၣ် ပယီၤသုးတဖၣ်ဘၣ်ပာ်တ့ၢ်ကွံာ် ထံသုးတၢ်လီၢ် ကလံၤသုးတၢ်လီၢ် ဟီၣ်ကဝီၤတဖၣ် ပၣ်ဃုာ်ဒီးကီၢ်ဒိၣ်သုးလီၢ်ခိၣ်သ့ၣ်ခံတီၤ, ဒီးဒ်န့ၣ်အသိးလၢအဂၤတကပၤသနာ်က့ ဘၣ်ဃးဒီးတၢ်တၢၤလီၤမ့ၣ်ပိၢ် လၢကဘီယူၤမၤသံမၤဝီပှၤကမျၢၢ်နာ်က့ ဟဲအါထီၣ်ဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမ့ၢ်လီၤ ခီဖျိလၢ မ့ၢ်အီၤလဲၤဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး ပထံၣ်ဘၣ်လၢ ကလုာ်ဒူၣ်သ့ၣ်တဖၣ် ဃၣ်ကဒါက့ၤအခိၣ်လၢ စးထီၣ်မၤမိၢ်မၤနီၢ်ကဒါက့ၤလၢတၢ်ပၢၢ်ဆၢတကပၤ ဝံၤဘျီန့ၣ်ဒီးဖဲန့ၣ် ပှၤပယီၤဖိဒၣ်လဲာ် ပကိးလၢပှၤ PDF သ့ၣ်တဖၣ်န့ၣ်ဒီး စးထီၣ်ဖီၣ်ထီၣ်တၢ်စုကဝဲၤဟဲက့ၤပာ်ဖှိၣ်သးဒီးကလုာ်ဒူၣ်တနီၤနီၤဒီးအိၣ်ဒၣ်အဝဲ လီၤဆီဒၣ်တၢ်လၢစကဲဟီၣ်ကဝီၤ လၢစကဲဟီၣ်ကဝီၤသ့ၣ်တဖၣ်သုဝဲအိၣ်ဒၣ်ဝဲလီၤ. တအိၣ်လၢကလုာ်ဒူၣ်တၢ်ပၢဖီလာ်ဘၣ်. အဃိသတးဒီးန့ၣ်ဒီး တၢ်ဒုးတၢ်ယၤကဲထီၣ်ဖးဒိၣ်ကဲထီၣ်ဖၢပံၤမ့ၢ်တကုၤကီၢ်ပယီၤဒီတဘ့ၣ်ပူၤဒ်သိးဒီးပသ့ၣ်ညါအသိးန့ၣ် ပတီၢ်တုၤလၢပယီၤသုးဘၣ်ပာ်တ့ၢ်ကွံာ်ဝဲဒၣ်တၢ်လီၢ်တၢ်ကျဲအါအါဂီၢ်ဂီၢ် ဒီးအသုးမတၤဒ်လဲၣ် တၢ်လီၢ်ခိၣ်သ့ၣ်ဖးဒိၣ်ခံတီၤ လၢဘၣ်ပာ်တ့ၢ်ကွံာ်ဝဲဒၣ်. အဃိသတးဒီးတၢ်လီၢ်သ့ၣ်တဖၣ်န့ၣ် မ့ၢ်တဲလိၤလိၤ ခီဖျိလၢပယီၤသုးဘၣ်ပာ်တ့ၢ်ဝဲဒၣ်န့ၣ် ကဲထီၣ်တၢ်လီၤမဲာ်ဆှး လီၤဟီၣ်စးဟီၣ်ဒဲးလၢပယီၤသုးသ့ၣ်တဖၣ်အဂီၢ် ဒိၣ်ဒိၣ်မုၢ်မုၢ်လီၤ. အဃိသတးဒီးန့ၣ်ဒီး အဝဲန့ၣ် အတၢ်ပကတဲကလီၤလဲၣ် တမ့ၢ်လၢပှၤဂၤအတၢ်မၤဘၣ် အိၣ်ဒၣ်မ့ၢ်အီၤလၢ အတၢ်မၤလီၤ. အဃိသတးဒီးန့ၣ် ခီဖျိလၢအဝဲဟူးထီၣ်ဝဲဒၣ်ကျဲတဘၣ်ပူၤတဘၣ်ဘၣ်န့ၣ် ဘၣ်တၢ်ထီဒါအီၤဆူၣ်ဆူၣ်ကိၢ်ကိၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢအဝဲ Irrawaddy ကွဲးဖျါထီၣ်ဝဲဒၣ် ဖဲမ့ၢ် online ကတိၤလီၤဝဲဒၣ်တၢ်ကီၢ်စၢဖှိၣ်မုၢ်နံၤပှဲၤထီၣ်ဝဲဒၣ် 79 ဝီတဝီန့ၣ်လီၤ. ကနုာ်ပှၤနၢ်တနီၤ တနုာ်ပှၤနၢ်ဘၣ်တနီၤ, တမ့ၢ်ဂ့ၤတလါဂ့ၤန့ၣ်ဒီး လၢပသိးပကျါ လၢပကညီကလုာ်သ့ၣ်တဖၣ်အကျါန့ၣ်ဒီး ပထံၣ်ဘၣ်လၢပှၤလၢအမၤ NCA န့ၣ် အိၣ်ဒံးအဃိသတးဒီးန့ၣ်ဒီး ပထံၣ်လၢအသုဝဲမၤဝဲဒၣ်သနာ်က့ဒီး တၢ်လီၤတိၢ်တၢ်လီၤဆီ လၢကကဲထီၣ်ပာ်ထီလၢကန့ၢ်ထံန့ၢ်ကီၢ်ဘူးထီၣ်ဘူးလီၤဒီး ပတနၢ်ဟူနီတမံၤတက့ၢ်ဘၣ်. ဘၣ်တဘၣ်အတၢ်န့ၣ် မၤဝဲဒၣ်တၢ်မ့ၢ်ကကဲထီၣ်ဘၣ်ဖုး ဘူးကန့ၢ်ထံဘူးကန့ၢ်ကီၢ် အခွဲးယာ်မ့ၢ်အိၣ်ဘၣ်တဘၣ်ဒီး မ့ၢ်လၢကီၢ်သူလ့ၤဒီး ပှၤကကၢကဒါက့ၤအခိၣ်ယဲဒီး ပတဲတသ့ဘၣ်. ခီဖျိလၢပထံၣ်တၢ်ဒ် မိၢ်လံၤမိၢ်ပှၢ်ကဲထီၣ်နီတမံၤဒံးဘၣ်အဃိန့ၣ်ဒီး ယဆိကမိၣ်သးမၤပာ်စၢၤကါအံၤ အီပာ်စၢၤကါအံၤသုန့ၣ်နီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.